ဟါလၢအဂ့ၤ ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်, ခဲအံၤန့ၣ် ယအိၣ်ဝဲဒၣ်ဒီးတၢ်ဘိးဘၣ်သ့ၣ်ညါဖးဒိၣ်လၢ ပှၤကိးဂၤဒဲးအဂီၢ်န့ၣ်လီၤ. အဲၣ်ဒိးကွဲမုာ်ဝဲဒၣ်သုလၢတၢ်ကသ့ၣ်နီၣ်မၤလၤကပီၤဝဲဒၣ် ကညီမၤထူရၣ်မုၢ်နံၤပှဲၤထီၣ်ဝဲဒၣ် 75 ဝီတဝီ လၢ Minnesota ကီၢ်စဲၣ်ဝဲအံၤန့ၣ်လီၤ. ဒီးမုၢ်နံၤမုၢ်သီလၢတၢ်ကမၤလၤကပီၤန့ၣ် မ့ၢ်ဝဲဒၣ်လါ August 9 သီ ဒီးအသီ 10 လၢ 2025 ဝဲအံၤနီၤ, လါ August 9 သီဒီးအသီ 10. အဃိသတးန့ၣ် ဒီပုၢ်ဝဲၢ်လၢအိၣ်ဝဲဒၣ်လၢ Minnesota ကီၢ်စဲၣ်ဒီတဘ့ၣ် သုအိၣ်လၢဝ့ၢ်ဖိဂ့ၤ ဝ့ၢ်ဖးဒိၣ်ဂ့ၤ ဝ့ၢ်ချၢ ဝ့ၢ်ပူၤ စံၣ်ပျီပူၤလၢဖဲလဲၣ်ဖဲလဲၣ်အံၤန့ၣ် ပာ်ချုးပာ်ဒါသုသးနီၤ, လါ August 9 သီဒီးအသီ 10 ဒီးဟဲသကိး ဒီးဟဲမၤသကိးဝဲဒၣ်တၢ်သ့ၣ်နီၣ်ထီၣ်ဝဲဒၣ်နီၤ. ဒ်န့ၣ်အသိး ဒီပုၢ်ဝဲၢ်မိၢ်ပၢ်လၢအိၣ်ဝဲဒၣ်လၢကီၢ်စဲၣ်အဂၤသ့ၣ်တဖၣ်စ့ၢ်ကီးနီၤ, လီၤဆီဒၣ်တၢ်သးစၢ်သ့ၣ်တဖၣ်နီၤ, တၢ်ထူပြၢဘီဒီး တၢ်ဂဲၤလိာ်ကွဲ volleyball သ့ၣ်တဖၣ်နီၤ, ဒီးတၢ်လိာ်ကွဲဝဲဒၣ်ဖျၢၣ်ဃးနီၤ, ဆ့လိသ့ၣ်တဖၣ်အိၣ်ဝဲဒၣ်နီၤ. အဃိန့ၣ် အဲၣ်ဒိးကွဲမုာ်ဘၣ်သုကိးဂၤဒဲး လၢသုကဟံးန့ၢ်ဝဲဒၣ်တၢ်ဆၢကတီၢ်ဟဲဟးအိၣ်ကိးပှၤလၢ Minnesota ဝဲအံၤနီၤ, လါ August 9 သီဒီးအသီ 10. တၢ်လီၢ်တၢ်ကျဲတခီန့ၣ် တနံၤညါအံၤန့ၣ် တၢ်ကမၤဝဲဒၣ်လၢ ဝ့ၢ် Austin, Minnesota တဝဲန့ၣ်လီၤ. Address န့ၣ် မ့ၢ်ဝဲဒၣ် Todd Park နီၤ, Park အမံၤဝဲန့ၣ် TODD နီၤ, Todd Park လၢအအိၣ်ဝဲဒၣ်လၢ 11th Street ဒီး 21st Avenue Northeast ဖဲန့ၣ် လၢ Austin, Minnesota, zip code မ့ၢ်ဝဲဒၣ် 55912 န့ၣ်လီၤ. ဒီးလၢတၢ်ဂ့ၢ်ကလုာ်ကလုာ်အဂီၢ်န့ၣ် သုဆဲးကျၢဝဲဒၣ် ဝါဖီလၢလီတဲစိနီၣ်ဂံၢ်န့ၣ် 507 318 889 ဒီးသရၣ် Jeffrey စီ လၢလီတဲစိနီၣ်ဂံၢ် 612 865 7993 ဒီးသရၣ်နံၣ်ထူ လၢလီတဲစိနီၣ်ဂံၢ် 651 529 5866 နီၤ. ဒီးဖဲအံၤန့ၣ် သရၣ်တီကလုာ်မူအလီတဲစိနီၣ်ဂံၢ်ပာ် ဘၣ်ဆၣ်ဒီးအမၤဝဲဒၣ် color တခါအံၤန့ၣ်နီၤ, ယကွၢ်တဖျါဘၣ်အဃိန့ၣ် ယကွၢ်ဝဲဒၣ်နီၣ်ဂံၢ်တလီၤတံၢ်ဘၣ်အဃိန့ၣ် တအဲၣ်ဒိးတဲပျးသုဘၣ်. ယမ့ၢ်ပာ်လီၤက့ၤဒၣ် flyer မး သုကွၢ်မ့ၢ်ဖျါဒီးဖျါ မ့ၢ်တဖျါဒီး သၢဂၤဆိကမိၣ်တၢ်ဂ့ၢ်ကီတဘၣ်နီၤ. ကဒုးသ့ၣ်ညါက့ၤဝဲဒၣ်နီၤ ပှၤလၢအတ့ဒၣ် flyer နီၤ color တခါန့ၣ် အမၤလီၤဘၢဝဲဒၣ်လံမၢဖျၢၣ်မးနီၤ. က့ဒီးတၢ်လိာ်ကွဲနီၤ အဆိကတၢၢ်တခါန့ၣ် volleyball နီၤ, ပှၤလၢအဒဲ volleyball မုၣ်သ့ၣ်တဖၣ်နီၤ, ဒီးသုကဆဲးကျၢဝဲဒၣ်နီၤ အဝဲန့ၣ် David လၢလီတဲစိနီၣ်ဂံၢ် 507 481 sorry 7538 နီၤ, David လီတဲစိနီၣ်ဂံၢ်န့ၣ် 507 481 7538 နီၤ, 507 481 7538 နီၤ. ဒီးပိာ်ခွါ volleyball register fee န့ၣ် 300 dollar နီၤ, အဝဲန့ၣ် register fee န့ၣ် 300 dollar နီၤ, အဝဲန့ၣ် price depend on team နီၤ, တဲဒၣ်လၢ ဒိးသန့ၤစ့ၢ်ကီးသးလၢနထံဖီခိၣ်နီၤ. ဒီးမ့မ့ၢ်ဒၣ်ပိာ်မုၣ်န့ၣ် register fee န့ၣ် 300 dollar စ့ၢ်ကီးနီၤ, အဝဲန့ၣ်မ့ၢ်ဒၣ် volleyball နီၤ. အဃိန့ၣ် register တချုးဒ်လဲၣ်လါတဘ့ၣ်လၢာ်ဒံးဘၣ်နီၤ. Okay, အဝဲန့ၣ် volleyball ဆဲးကျၢသရၣ် David, David 507 481 7538. ဒီး soccer နီၤ, အဝဲန့ၣ် ဖျၢၣ်ထူနီၤ, ဘီလူနီၤ. သုကဆဲးကျၢဒၣ်ကျိၣ်ဝါနီၤ, လီတဲစိနီၣ်ဂံၢ်န့ၣ် 507 318 1478 နီၤ, 507 318 1478 အဝဲန့ၣ် တၢ်ဆဲးကျၢလၢပှၤအဲၣ်ဒိးထူဘီသ့ၣ်တဖၣ်အဂီၢ်နီၤ. ပိာ်ခွါ register န့ၣ် 500 dollar နီၤ, ပိာ်ခွါ register န့ၣ် 500 dollar နီၤ. ဒီး prize နီၤ, all prize န့ၣ် ခိၣ်ဖးနီၤ, မုၢ်ကၢၢ်န့ၣ် ခိၣ်ဖးလၢ volleyball န့ၣ် တၢ်တပာ်ဖျါဒံးဘၣ်နီၤ, ဒိးသန့ၤသးလၢ team ကအိၣ်ပှဲၤဖုးမ့ၢ်နီၤ, အဲၣ်ဒိးတဲဒၣ်နီၤ. မ့မ့ၢ်ဒၣ်လၢ soccer အီၤဒ်န့ၣ်နီၤ, ခိၣ်ဖးတၢန့ၣ် ဆံးအါလဲၣ်နသ့ၣ်ညါ 5000 နီၤ, အဝဲန့ၣ် 5000 dollar နီၤ, ဒီးခိၣ်ဖးခံန့ၣ် 3000 dollar တဝဲနီၤ, ဒီးအဝဲန့ၣ် team မ့ၢ်အိၣ်အါန့ၢ်ဒံးဝဲဒၣ်လၢ 15 ဖုဒီးစုအဖီခိၣ်မ့ၢ်နီၤ, ခိၣ်ဖးကမ့ၢ်ဒၣ်ပှဲၤန့ၣ် အဃိသတးန့ၣ် register မ့ၢ်အါနီၤ, ဒီးမ့မ့ၢ်ဒၣ်လၢပိာ်မုၣ်ဖျၢၣ်ထူနီၤ, အဝဲန့ၣ် ပိာ်မုၣ် soccer အီၤဒ်န့ၣ်နီၤ, တ team န့ၣ် register fee န့ၣ် 350 dollar နီၤ, 350 dollars for women's soccer registration နီၤ, ဒီးခိၣ်ဖးအီၤဒ်န့ၣ် ဒိးသန့ၤသးလၢ team ကအိၣ်ဝဲဒၣ်ပှဲၤဖုလဲၣ်နီၤ, ဒီး cane ball နီၤ, ဘၣ်ဃးဝဲဒၣ်လၢဖျၢၣ်ဃးနီၤ, ပှၤဟံးမူဒါလၢ cane ball ဖျၢၣ်ဃးန့ၣ် မ့ၢ်ဝဲဒၣ် ယၤစၢ် လီတဲစိန့ၣ် 651 515 5454 နီၤ. ဒီးပှၤသးနံၣ်ခဲလၢာ် register ဝဲဒၣ်န့ၣ်နီၤ register fee န့ၣ် တ team န့ၣ်မ့ၢ်နီၤ 250 dollar နီၤ 250 dollar. ဒီးပှၤသးနံၣ် 35 ဒီးအဖီခိၣ်သ့ၣ်တဖၣ်အီၤဒ်န့ၣ်နီၤ fee န့ၣ်ကမ့ၢ်ဝဲဒၣ် 200 နီၤ အဝဲန့ၣ် ခိၣ်ဖးမ့ၢ်နီၤ ခိၣ်ဖးန့ၣ် ဒိးသန့ၤထီၣ်သးလၢ team ကအိၣ်ဝဲဒၣ်ပှဲၤဖုလဲၣ်နီၤ. ဒီး food vendor နီၤ ပှၤလၢအဲၣ်ဒိးဟဲဆါအီၣ်တၢ်သ့ၣ်တဖၣ်နီၤ food vendors န့ၣ် အဝဲန့ၣ် ကဟံးဝဲဒၣ်အါကတၢၢ်န့ၣ် 12 ဆိုင်လီၤမ့ၢ်နီၤ. အဃိန့ၣ် register မ့ၢ်ဆိနီၤ မ့ၢ်အဲၣ်ဒိးဟဲဆါတၢ်န့ၣ်နီၤ food vendor န့ၣ် 2 သီလၢာ်အဂီၢ်နီၤ ယဆိကမိၣ်မ့ၢ်ဒၣ် 800 dollar နီၤ 800 dollar နီၤ နမ့ၢ်အဲၣ်ဒိးမၤန့ၢ်ဒၣ်တၢ်လီၢ်န့ၣ်နီၤ. ဒီးမ့မ့ၢ်ဒၣ်လၢပှၤဆါတၢ်ကူတၢ်ကၤအီၤဒ်န့ၣ် ကဟံးဝဲဒၣ်သၢ ဆိုင်နီၤ အါကတၢၢ်သၢ ဆိုင်အီၤဒ်န့ၣ် ဆိုင်တဖျၢၣ်န့ၣ် 350 နီၤ. ဒီးနကဆဲးကျၢဝဲဒၣ်သရၣ်နံၤထူလၢလီတဲစိန့ၣ် 651 529 5066 နီၤ. Okay, ဆဲးကျၢသရၣ်နံၤထူ 651 529 5066 ဒီးသရၣ် Sunshine နီၤ 651 399 5435 နီၤ 651 399 5435 နီၤ. အဝဲန့ၣ်လၢပှၤလၢအဲၣ်ဒိးမၤန့ၢ် ဆိုင်လီၤသ့ၣ်တဖၣ်နီၤ. ဒီးပှၤလၢဟဲဟးသ့ၣ်တဖၣ်နီၤ fee အိၣ်စ့ၢ်ကီးဝဲဒၣ်နီၤ. တၢ်သ့ၣ်တဖၣ်န့ၣ်နီၤ လဲၤဒၣ်လီၤလၢတၢ်လၢာ်ဘူၣ်လၢာ်စ့ၤလၢတၢ်ရဲၣ်တၢ်ကျဲၤအဂီၢ်ခဲလၢာ်လီၤနီၤ. အဃိန့ၣ် အဝဲန့ၣ် fee လၢနကဟဲနုာ်လီၤဝဲဒၣ်အီၤဒ်န့ၣ် ပှၤလၢသးနံၣ် 15 နံၣ်စ့ၢ်ဖီခိၣ်န့ၣ် 5 dollar နီၤ 5 dollar ဖိလီၤနီၤ. ယဘၣ်တဲလီၤယကစၢ်သး ယမ့ၢ်ဟးန့ၣ် သးပ့ၤနီၣ်စ့မၤမၢ်ဟးကၠီၣ်လီၤဘၣ်ခါနထံၣ်ဧါ. အဃိသတးန့ၣ် ဟဲကၠီၣ်ဒၣ်စ့တဖၣ်နီၤ နကဟးပှ့ၤအီၣ်ဒၣ်မ့ၢ်ဂ့ၤ နကဟးပှ့ၤဆ့ကၤမ့ၢ်ဂ့ၤနီၤ အဝဲန့ၣ် ဟဲကၠီၣ်ဝဲဒၣ်စ့လီၤဖှံသ့ၣ်တဖၣ်န့ၣ် ဒီး all registration deadline July 31st နီၤ register ခဲလၢာ်ခဲဆ့န့ၣ် အကတၢၢ်တသီန့ၣ်မ့ၢ်ဒၣ် July 31st န့ၣ် အကတၢၢ်လီၤ. အဃိသတးန့ၣ် ဒီပုၢ်ဝဲၢ်လၢအဲၣ်ဒိးထူဘီသ့ၣ်နီၤ ဒီပုၢ်ဝဲၢ်လၢအဲၣ်ဒိးဂဲၤလိာ်ကွဲ volleyball သ့ၣ် ဒီပုၢ်ဝဲၢ်လၢအဲၣ်ဒိးခးဆ့လိသ့ၣ် ပှၤလၢအဲၣ်ဒိးဆါအီၣ်ဒၣ်သ့ၣ် ပှၤလၢအဲၣ်ဒိးဆါတၢ်ကူတၢ်ကၤသ့ၣ် ပှၤလၢအဲၣ်ဒိးဟဲဟးခဲလၢာ်သ့ၣ် အဝဲန့ၣ်ကွဲမုာ်ဝဲဒၣ်သုကိးဒံကိးနီၢ်ဂၤဒဲးနီၤ လၢတၢ်ကမၤလၤကပီၤဝဲဒၣ် ကညီမၤထူရၣ်မုၢ်နံၤ လၢလါ August 9 သီဒီးအသီ 10 လၢ 2025 ဝဲအံၤ လၢအမ့ၢ်ဝဲဒၣ်နီၤ ကညီမၤထူရၣ်နီၤ တၢ်သ့ၣ်နီၣ်ထီၣ်က့ၤဝဲဒၣ်မုၢ်နံၤနီၤ တၢ်မၤလၤကပီၤပှဲၤထီၣ်ဝဲဒၣ် 75 ဝီတဝီန့ၣ်လီၤ. ကဲတၢ်သံကွၢ်အိၣ်ဧါ တၢ်သံကွၢ်မ့ၢ်အိၣ်န့ၣ်နီၤ သံကွၢ်ဝဲဒၣ်လၢ ပှၤဘၣ်မူဘၣ်ဒါဖဲအံၤသ့ၣ်တဖၣ်သ့နီၤ လၢသရၣ်စီၤ Jeffrey န့ၣ် လီတဲစိ 612 865 793 နီၤ ဝးဖီန့ၣ် 5 ဝး 7 3 1 8 ဝး 8 ဝး 9 နီၤ သရၣ်နံၤထူန့ၣ် 651 529 5 ဝး 66 ကွဲမုာ်ဘၣ်သုကိးဒံနီၢ်ဂၤဒဲးလၢ Minnesota န့ၣ်လီၤ. ပှၤလၢအဲၣ်ဒိးဟဲအိၣ်ကိးယၤသ့ၣ်တဖၣ်န့ၣ် ဟဲအိၣ်ကိးယၤသ့စ့ၢ်ကီးလီၤ. Okay, တိၢ်နီၣ်ဃာ်နီၤ မုၢ်နံၤမုၢ်သီဒီး ဟဲဟးသကိးနီၤ ပမ့ၢ်မၤဝဲဒၣ် မုၢ်နံၤဒိၣ်မုၢ်နံၤထီဒ်န့ၣ် အရ့ဒိၣ်ဝဲဒၣ်လၢသုကဟဲဒီးသုကဟဲကိးသုဒံသုဖိ ယထံၣ်ဒၣ်ညီနုၢ်န့ၣ် ပှၤဟဲအါတက့ၢ်လီၤလၢဟဲပှ့ၤအီၣ်ဒၣ်လီၤနီၤ. နာ်က့တၢ်လၢအရ့ဒိၣ်ကတၢၢ်န့ၣ် နဖိကထံၣ်ဘၣ်ဝဲဒၣ် ပလုၢ်လၢ်တၢ်ဆဲးတၢ်လၤ တၢ်ဝဲန့ၣ်မ့ၢ်တၢ်ရ့ဒိၣ်နီၤ. ဘၣ်မနုၤဃိလဲၣ် မၤထူရၣ်သ့ၣ်တဖၣ်အဃိလီၤ ပအိၣ်မူဘၣ်ဒံးတုၤလၢမုၢ်မဆါတနံၤညါအံၤမ့ၢ်ဧါ. အဃိသတးန့ၣ် ပတဘၣ်သးပ့ၤနီၣ်တဂ့ၤ မၤထူရၣ်သ့ၣ်တဖၣ်အဃိလီၤ ပမ့ၢ်ပှၤတကလုာ် ပမ့ၢ်ပှၤဒ်လဲၣ်နီၤ ပတအိၣ်ဒီးပထံကီၢ်ဒၣ်လဲာ်န့ၣ် ဘၣ်တၢ်သ့ၣ်ညါပှၤမ့ၢ်ဧါနီၤ. အဃိသတးန့ၣ် သုကဟဲဒီးသ့ၣ်နီၣ်ထီၣ်သကိးဝဲဒၣ်နီၤ ပှၤလၢအလုၢ်ထီၣ်အသးသမူလၢပထံကီၢ်အဂီၢ် ဒါလီၤအသးသမူလၢထံကီၢ်အဂီၢ်ဒၣ်ဝဲနီၤ ပမ့ၢ်အိၣ်လၢထံတဘ့ၣ်ကီၢ်တဘ့ၣ်ဘၣ်ဆၣ်ဒီး ပတဘၣ်သးပ့ၤနီၣ်ဝဲဒၣ် ပဒ့ပီၢ်လီၢ်ဒီး ပတဘၣ်သးပ့ၤနီၣ်ဝဲဒၣ် ပမိၢ်ပၢ်ဖံဖု အသူၣ်ထီၣ်န့ၢ်ပှၤကီၢ်လၢဟဲလီၤအိၣ်ဆိးဝဲဒၣ်နီၤ လၢဘၣ်တၢ်သ့ၣ်ညါဝဲဒၣ်လၢကီၢ်သူလ့ၤန့ၣ်ဘၣ်နီၤ. အဃိန့ၣ် သုကဟဲဝဲဒၣ်နီၤ လၢ ceremony နီၤ တၢ်မၤလၤကပီၤဆၢကတီၢ်န့ၣ် သုကဟဲနီၤ ဟဲပှ့ၤအီၣ်စ့ၢ်ကီးတၢ် ဟဲရ့လိာ်စ့ၢ်ကီးသး ဟဲဒိသကိးတၢ်ဂီၤနီၤ မ့ၢ်ဧါ. အဝဲန့ၣ်မ့ၢ်ဒၣ်တၢ်ဒုးသ့ၣ်ညါန့ၣ်လီၤ. တၢ်ဘျုးကိးဂၤဒဲး ယွၤဆိၣ်ဂ့ၤသုကိးဂၤဒဲးတက့ၢ်.